ဝဲ တဲတခါအံၤ ဝဲ XL လၢ်, တခါ 2XL လၢခါ XL လၢခါ မံၤဒံး small, ယၤ small, small, medium, နဆဲးဘဲ, နဆဲးဘဲ, နဆဲးဘဲန့ၣ် နဆဲးဘဲ, နဆဲးဘဲ, နဆဲးဘဲယၤဒ်, နဆဲး, တနံၤဟဲက့ၤလံ, တနံၤဝံၤလံမး, အလၢဂီၤခီန့ၣ်, အလၢဂီၤခီ ဟဲက့ၤလီၤ. ဟဲတုၤလၢဖးအံၤ တၢ်ထူးတၢ်တီၤလီၤမၢ်တခါ, ဃုတဘၣ်လၢ်လံ ပှၤစံၣ်ကၠီၤအါလံ, ဘၣ်လၢဒဲဘျီ, ဘၣ်လၢဒဲန့ၣ်, ဟဲက့ၤထီၣ်လၢတဃာ်လၢ်လၢလၢ ဟဲက့ၤထံၣ်ကၠိကါဘျးဒ်ဝဲဒၣ် သူၣ်ခုသးခု, သုးခိၣ်ယီၤ မ့ၢ်ဒိသုးခိၣ်ယီၤ, သုးခိၣ်ယီၤလၢဂၤမ့ၢ် သုးခိၣ်ယီၤလၢဂၤလီၤ, အလၢသုးခိၣ်ယီၤ, ဘၣ်ကွၢ်လၢဟုဖၢမး, အဝဲပဃိဃိဘၣ်ဖဲဖီတနံၤညါ ဂီၢ်တခါတခဲအဂီၢ်ဂီၢ်ပှဲၤန့ၣ်, အဝဲပၢ်န့ၣ်လၢယကဲဖိ ဒီးလၢကါခိၣ်တခါနတဲလၢဘျီ, ကါခိၣ်ခါန့ၣ်ဒုး ပာ်လီၤ, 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 ကၠီဒိၣ်မဲထံၣ်ချုးဒုး, သုးခိၣ်, လၢသုးခိၣ်ယီၤလၢဂၤမး, ဒ့ခိၣ်, ဒ့ခိၣ်, ဝဲပက လၢပဘိလၢအီၤ, အီၣ်မ့ၤအီၤအိၣ်လီၤဝဲယၤန့ၣ်, မ့ၢ်ကိးဂၤဒဲးလံ, အီၣ်လံအီၣ်လံ ဒီပုၢ်ဒီဝဲၢ်နီၤ, အဝဲတဟဲအီၣ်ဝံၣ်မ့ၤ, ဟဲခးအီၣ်ဟဲအီၣ်ဝံၣ်, အီၣ်ဝံၣ်ဒီး, နီၢ်ဆံးန့ၣ်သ့ၣ်ညါ ယဘၣ်မၤလၢ, ဘၣ်မ ၤဆိနၤမး, ဘၣ်ရဲၣ်ဆိ, တၢ်ကၠီဧၢ အီၣ်နၤလၢစးပအီၣ်လီၤ, တၢ်အိၣ်တအါဝဲက့ၤ လံၣ်ဘီန့ၢ်လၢၤဝဲလၢၤဘၣ်, မ့ၢ်ဖံဖးန့ၢ်, တၢ်ခဲကဲဝဲ, တချုးလၢပအီၣ်မ့ၤန့ၣ်, တၢ်မၤဝံၣ်သိထးခိၣ်, မၤဝံၣ်သိထးခိၣ်လီၤမးနီၤ, ပှၤချီ, တၢ်ဝဲ, ပှၤချီဝဲဒၣ်အံသၣ်ဆၢသိ, ချီထံတဝံၣ် ဝဲယၤ, ယၤကွံာ်, ဘျီအီၣ်မ့ၤအီၤ, ယၤကွံာ်, ဘျီဘျီဖိ, အဝဲတၢ်ခဲန့ၣ်လဲၤန့ၢ်ဘျီ, တၢ်ခဲန့ၣ်လဲၤန့ၢ်ဘျီ, တၢ်ခဲယၤ, စနိသိ စနိသိဝဲ, စနိန့ၣ် နဘၣ်ပှဲၤန့ၢ်အသိန့ၣ် မ့ၢ်နအီၣ်န့ၣ်, ပဟဲလွံၢ်ဂၤဘၣ်အီၣ်ဂၤကဲကဲနီၤ, တၢ်ဝဲဘၣ်သးအီၣ်နီၤ, လၢအီၣ်အီၣ်, စဲးဒ်ဘၣ်မၤဆိ, သီခါသၣ်ဂၤ, သီခါသၣ်, ဒ်ပှၤညၣ်ကစၢ်တဂၤလၢ ခးအီၤလံ, ခးလံ, ခးလံအီၣ်သီခါသၣ်ဂၤလၢဝ့ၢ်တၢ်န့ၣ်လၢဖးန့ၣ်, ကဲပယိၤ, ကဲပယိၤဖိသၣ်ဃံလၢဝဲ, ကဲန့ၣ်ဝဲန့ၣ် ဘျၢၣ်အီၣ်ညၣ်သ့လံ ဟဲနီၤ, ဒီပုၢ်ဒီဝဲၢ်အီၣ်မ့ၤအီၤ, ဘံလီၤမဲာ်, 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 အီၣ်မ့ၤအီၤ, ယါလီၤလီၤဝဲလံၣ်ဘီညၣ်နီၤ, ဝဲ, တဲ, သီခါသၣ်, တဲတဂၤဖျၢၣ်, သီခါသၣ်တဂၤဖျၢၣ်ညီ, နတၢ်အိၣ်လီၤယဘၣ်ထံၣ်လီၤ, ကိၣ်သ့ၣ်လၢပျၢၤတဲကျဲ, ယါလၢကံဒုၣ်တပၤလီၤ, ဖျၢၣ်, လၢဖျၢၣ်, ဖျၢၣ်, လၢတဲအခိၣ်သၣ်ဃံတမး, ဝံၤလီၤ, မၤဝဲခဲလီၤ, ဖဲလဲၣ်ကံဒိၣ်, ကံဒုၣ်လၢ, ထံယဲဒၣ်န့ၣ်, ကံဒုၣ်ဖးန့ၣ်, အီၣ်ဆိအန့ၣ်, မၤလၢကိးပူၤမီၢ်အီၣ်နီၤလၢ, အါယၤဘၣ်ယၤစးမး, မၤလဲၣ်, ဖးန့ၣ်, တဲလိၣ်ကဲရဝါ, ဖးန့ၣ်လီၤဒီပုၢ်ဒီဝဲၢ်, ယတၢ်ဆိကမိၣ်မ့ၢ်ဟဲသးဘၣ်ဂီၢ်ဘျီဃီလီၤ, ဟဲဟီဟီဖးန့ၣ်လီၤဝဲ, တုၤလၢနယါလီၤထံဖးဝါမး အဝဲအဆၢခုၣ်လီၤဒ်န့ၣ် ဘၣ်သ့ၣ်ညါတၢ်ခိၣ်ဖးဆိဒံး, ဘၣ်လၢအမိၢ်ဒုးဧါ, ဘၣ်မိၢ်ပှၢ်ဖးဒိၣ်ဒုး, နကိးတံၢ်ဝဲဒၣ်, လၢကီၢ်ဒၣ်မးန့ၣ်, ဖီလံ, ဖျါလၢသဒီၣ်, သဒီၣ်တဘ့ၣ်ဖိလီၤ, ဒီးအိၣ်ဘၣ်, သီခါသၣ်, သီခါသၣ်, ပှၤလဲၤဆူလၢလံၣ်ဘီကျါလီၤ ဘၣ်အိၣ်ဝဲ, ဘၣ်ဝဲ ဘၣ်လဲၣ်တဲ, ဘၣ်လၢအဝဲ, ဘၣ်လၢဘီၣ်ဒုး, ဘၣ်လၢလံၣ်ဃးဟီ လံၣ်ဃးဒုးန့ၣ် နကွၢ်စုတပၤဘၣ်ဝဲ, မ့ၢ်ကဒုးဘၣ်လၢစုလီၤ, ဖဲလဲၣ်အိၣ်ခိး, အကိ, ဖဲလဲၣ်တဲ လံၣ်ဃး, မၤစု, အံၤန့ၣ်လံၣ်ဃး, ဘ့ၣ်ဆိၣ်ဒီး, ဖီမံးနံး 70 ညါလၢာ် ကနၣ်လံဘျဲၣ်, ဝဲအုၣ်ဝဲခဲအီၤ, ခီဘ့ၣ်, န့ၣ်မးကဲကဲ, လၢကီၢ်လၢနၤမး, မၤန့ၢ်ဘျၢလံ, မၤထုးထီၣ်ဘျၢလံ, စီၤဘီၣ်နီၤ အီၣ်ပၠးလံစီၤဘီၣ်, တၢ်တဖျၢၣ်န့ၣ်, ထုးထီၣ် ဘၣ်တၢ်ထုးထီၣ်ဖးယံာ်လဲၣ် တၢ်တဖျၢၣ်န့ၣ် တၢ်နအ့ၣ်တန့ၢ်ဘၣ်န့ၣ် ပတညါယဲၢ် မၤလၢအစုသၢ, တၢ်မၤခိၣ်လၢလၢလီၤ, မိၤဆိအံၤ, ဒီးစုခိၣ်လၢ, အစု, အစုန့ၣ် တၢ်နခီၣ်, ကစၢ်ဒိးဒီး, လၢသူၣ်လိၣ်ဧါ, တၢ်နမဲာ်တအိၣ်လီၤ အီလၢသူၣ်, အီၣ်ယၤဒ်အံၤ အီၣ်ယၤတၢ်လၢ, လၢကဝံၢ်လီၤ, ယဲ ပှၤလံဒီးကွၢ် camera ဖိဒီး, ဖီမံးနံး 30 ဘျဲၣ်မးတကး, ဝံၢ်ကိးမီၢ်လီၤ, အကိ, အကိ, အိၣ်ခိး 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 အကိ, အိၣ်ခိး, ဝံၤလီၤန့ၣ်, ဝံၤလီၤန့ၣ်, အဝံၣ်, အဝံၣ်, အဝံၣ်န့ၣ်ကလီၤ, ယဲၢ်သးကီန့ၣ်, အဝံၣ်ဒီးယဲၢ်သးကီန့ၣ်, တဲပယီၤကလီသ့န့ၣ်လီၤ, ကရင်, ကရင်စကား, ကရင်ကစားပြောမတတ်ဘူးလား, တတ်တယ် တတ်တယ်, နည်းနည်းလေးပဲဝဲ, နည်းနည်းလေး များများကြီးပေါ့နော်, အခုက စားကောင်းတယ်နော်, စင်ကာပူစားမယ်နော်, အေးဟေ့, မဟုတ်ဘူး, အဲ့ဒါစင်ကာပူမဟုတ်ဘူး, အဲ့ဒါဘုန်းကြီးသီး, ကြာရင်ခန်း, ကြာရင်ခန်းသီး, ဘုန်းကြီးသီး, Okay နော်, ဖါတံၢ်ဘိ, ဖုဘိ, ဖုဘိ, ဖုဘိဒီး, ပရံသးဖိယါလံ, လၢပှၤအီၣ်မ့ၤကလၢာ်မၤဆိ, အီၣ်မ့ၤလၢာ်ခံခွးလံဒီး, မူကၠိဘျုးပှဲၤနီၤ, စဲမၤဒ်နီၤ, ဘၣ်တအ့ၣ်မုာ်မုာ်လီၤဝဲဒၣ်, လံၣ်ဃးဒီးလံၣ်ဘီလဲၤဖီယီၤဒီးဖးန့ၣ်ဝဲ, ကပီၤလီၤဝဲကျိၤလၢကတဲဒီး, လံၣ်ဘီ, အီၣ်မုၢ်ကိးဝံၣ်မး, ဖးဝံၣ်ညါ, တၢ်သးပကွၢ်မး, ကွၢ် YouTube နီၤ, အံကမီၢ်ကနၤ, မီၢ်ကနၤ, မ့ၢ်ဒီး, မၤလၢလံၣ်ဘီညါ, ဖးန့ၣ်, ဒီးနမ့ၢ်အီၣ်သီခါသၣ်, အီၣ်သီခါသၣ်ယံၤ, အံၤဝဲဘီတက့ၢ်လံ, အံၤဝဲဘီတက့ၢ်လံ, ကဲ, မၤလၢလံၣ်ဘီညါ, ယဲလံၣ်ဘီညါဘၢၣ်နအီၣ်ကလၢာ်, အီၣ်, မၤလၢသီလိ, ပှၤတအံၤဒီး, ဒီးဘျၢ, ဘျၢ, ဘျၢ, လံၣ်ဘီညါ, မၤလံၣ်ဘီညါ, ဒီးတတ, ကဲနအီၣ်ပၠး, မုၢ်ဆိဘျုးပှဲၤနီၤ, ကဲယၤလီၤ, မ့မ့ၢ်ဂ့ၤမးဟဲအီၣ်နီၤ, မ့မ့ၢ်ဂ့ၤအီၣ်, 23 နၣ်ရံၣ်, တၢ်လဲၤကျဲဖီမး, အိၣ်ဒီး, ပတဲဆီ, အီၣ်တဘျီဃီဒီကျီ, အီၣ်လၢကၠီ, အီၣ်ဒီးဃံန့ၣ်, အီၣ်ဒီးဃံန့ၣ်, ယူၢ်လၢဃံမး, မ့ၢ်ဒိ YouTube မး သုယိၣ်စၢ်မံမူနီၢ်မး, ယူၢ်လၢဃံန့ၣ်, တၢ်ကျီန့ၣ်, ဒီးလၢဖိအဝဲ, ယသရၣ်ဖိန့ၣ် အတကျီန့ၣ် အဝဲ, မၤသးအတဒ်သိးမး, အဃိန့ၣ် တခါန့ၣ်, တခါန့ၣ် နပူၤလီၤမၢ်လီၤဘျီ, လၢခါန့ၣ် လၢခါ အဝဲန့ၣ်ဖးန့ၢ်လီၤ, ဘံၣ်က့ၤဆီဘံၣ်, ပတဲဝဲန့ၣ်, ပတဲ, အဝဲ, ဖိလဲၤပလီၢ်တဂၤန့ၣ်, အီၣ်မ့ၢ်လံဘီ, ကီၢ်ကလၢာ်လံဒီး, တဲက့ၤလီၤနိ, ဝါယၤလံယၤလံ, ဝံၣ်စလီၤဝဲ, ဝံၣ်စလီၤဝဲ, န့ၣ်မၤဆိပျုၢ်, အိၣ်တီၢ် အက့ၤလၢန့ၣ်, ဒီးယသီခါသးဘျၢၣ် သုအီၣ်လၢယတၢ်ဘၣ်, ဒိၣ်လၢ, တၢ်ဝဲစ့လဲၣ်ဝဲ, ဒိးန့ၢ်မ့ၢ်ကုၢ်စ့လဲၣ်, ပှၤပမ့ၢ်လဲၤမ့ၢ်အိၣ်ဒီဒူၣ်န့ၣ်, အိၣ်ဒီဒူၣ်န့ၣ်ဝဲဒၣ်လဲၤအီၣ်ခံခွးလံ, ဒီဒူၣ်လီၤလဲၤလီၤ, အီၣ်လဲၤခံခွးလံဝဲဒၣ်, ဒ်နတၢ်ဖျီမးအီၣ်နၤလီၤ, လၢ, တၢ်အီၣ်လဲၣ်, တၢ်အီၣ်ဝဲလဲၣ်, နီၢ်ဝဲလၢၤဘၣ်, ဘၣ်ဒိလီၤဝဲလဲၣ်, အဝဲဝံၣ်လၢာ်ဒိၣ်လၢ, လၢာ်မးသ့ၣ်ညါဘၣ်, လၢခံဘၣ်ဟဲကၠီဒံးနီၤ, ဆိပျုၢ်သးပ့ၤနီၣ်ခူဝဲ, ခူတပာ်လၢၤဘၣ်သး, ပာ်လၢအိၣ်တကးဘၣ်ဒိၣ်ဝဲလၢ, ခူဖဲလဲၣ်, ခူလၢညါအိၣ်မး မုၢ်ဆိပျုၢ်ခူအိၣ်ဘ့ၣ်, တဲနခူန့ၣ် ယလဲၤခွဲးလၢအဝဲအံၤ, ဝဲစၢ်နၤ သးပ့ၤနီၣ်သ့ၣ်လီၤဒီးဃဲ, မၤပူၤတဘ့ၣ်အံၤလဲၤကးလၢဖးဒိၣ်, အိၣ်လီၤဝဲဒီး, လီၤကီပသ့ၣ်, ယိဘၣ်သ့ၣ်, မ့ၢ်တအိၣ်ဝဲကီၢ်ခိၣ်ဘၣ်နာ်က့ ကအိၣ်လၢတၢ်ဖီလာ်, အိၣ်ဒီးခူတဘ့ၣ်ဒံး, ဟဲက့ၤတဟါန့ၣ် လဲၤ, လဲၤဝဲလဲၣ်, ခနူ, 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 ခနူမးဒိၣ်ယဲၢ်ဝဲန့ၣ် ပှၤဒုးမညါလၢ ပှၢ်ပူၤတပၤန့ၣ် ဝံၣ်ကတၢၢ်, ကၠီလၢဟံၣ်န့ၣ်ဝံၣ်ဘၣ်, ပှၢ်ပူၤ, ယဲကၠီလၢဟံၣ်တဝံၣ်, အဝံၣ်မ့ၢ်ဧါ, တၢ်တပၤန့ၣ် ကၠီလၢဟံၣ်န့ၣ်, ဒိကီၢ်သ့ၣ်န့ၣ် အဝံၣ်ဧါ, အဝဲ, လံဘီညၣ်တပၤအံၤ, လါအီကူး, လါအီကူးလံဘီညၣ်, လါအီကူး, August, August, မ့မ့ၢ်လၢပှၤကညီဒ်န့ၣ် တလါညါအံၤ, ပှၤဒူၣ်ဝါဃိနီၤ, ပှၤလၢအတဲလီၤသးလၢပှၤဒူၣ်ဝါဃိဒူၣ်န့ၣ်ဒီး ပတတဲလၢၤဘၣ်နီၤ, ပကနံၤယဲလီၤ, ပတတဲတၢ်ထီလၢၤဘၣ်တဲ, ပှၤလၢအကွၢ်တၢ်ဂီၤမူန့ၣ် အသ့ၣ်ညါဝဲလီၤမးလီၤ, ပှၤလၢ, ပှၤဒူၣ်ဝါဃိဒီး ပှၤဒူၣ်ဝါဃိဒီး ပတတဲလၢၤဘၣ်နီၤ, မ့မ့ၢ်လၢ, ပှၤဒူၣ်ဝါဃိယဲ အဝဲ, ပှၤဒူၣ်ဝါဃိလၢအဟ့ၣ်လီၤက့ၤအသးသမူန့ၣ်, ကီၢ်ခိၣ်စီၤဘးအူကၠံန့ၣ်, ပတတဲလၢအထီလၢၤဘၣ်, ပှၤလၢအကွၢ်တၢ်ဂီၤမူလၢသ့ၣ်ညါဝဲဒၣ်ဒူၣ်န့ၣ်ဒီး အတယာ်ဝဲဘၣ်လီၤမးနီၤ, ပတဂၤ တၢ်လၢဆီဒၣ်န့ၣ် အဒ်န့ၣ်တအိၣ်ဘၣ်, လါအီကူးဒီးမ့ၢ်နီၤ, တၢ်ဂီၤမူပထံၣ်ဟးကိးလိာ်သးပှၢ်, ကီၢ်ခိၣ်စီၤဘးအူကၠံအမံၤဝဲမနုၤဒူၣ်န့ၣ်ဒီး တၢ်မ့ၢ်ပတတဲဃုာ်ဘၣ်, ဖဲမ့ၢ်တဝဲန့ၣ် ပှၤတယာ်ဝဲဘၣ်လီၤ. ပာ်က့ၤဂီၤယၤ, မ့ၢ်နသ့ၣ်ညါစီၤဘးအူကၠံယၤနၤ, မ့ၢ်နၢ်ဟူအဘျီဘျီယၤ, လီၤတၢ်လီၤလၢဆဲးလၢယၤပလံၤ, သ့ၣ်ညါဝဲ, ယနၢ်ဟူဘၣ်မး. တၢ်မၤစီၤဘးအူကၠံန့ၣ် ခါဆူခါမှံဟးတ့ၢ် နတၢ်လီၤယၤလံယၤပလ့ၤ. မ့ၢ်က့ မိၢ်ပၢ်သရၣ်သမါလၢအသ့ၣ်ညါ ကညီတၢ်စံးဆၢတဲစိၤဆဲးနီၣ်ဒီး အကျါအံၤန့ၣ် မတၤတဂၤလၢအပာ်လဲၣ်န့ၣ် အသ့ၣ်ညါဝဲလီၤမးနီၤ ပတတဲလၢထီဘၣ် ဖဲန့ၣ်လီၤ. န့ၣ်လီၤ တဲလၢအထီလၢၤဘၣ်မး. မ့ၢ် တၢ်ကပြုၢ်ကပြီၤခဲလၢာ်န့ၣ် ဆိကမိၣ်လၢထူတသ့ဘၣ်, တၢ်ဃးခဲလၢာ်နာ်က့ ဘၣ်တမံၤအိၣ်လၢကျါနသ့ၣ်ညါဘၣ်. ပဘၣ်နီၤဟးတဲလီၤမၤသးလၢ ဘၣ်ယံလံၤခွါ, ဘၣ်ယံညီ, အိၣ်မးဒိၣ်မး. တသ့ၣ်ညါဘၣ်, တၢ်ဆါတကစၢ် အဲၣ်ဘၣ်ကီၢ်ခိၣ်မး. တၢ်ဆါတကစၢ်လီၤ ဘီလီၤ ဘၣ်ဘီလီၤ. အဲၣ်ဘၣ်ကီၢ်ခိၣ်မး, ထိၣ်သတြီၤဖဲဘၣ်ခိၣ် နၢ်ပၢၢ်သ့. တဲန့ၣ်ဒူၣ်လီၤသးလီၤ. တုၤလၢအမျိုးတစံးဒီး သီၣ်တဘူၣ်သဲတဘူၣ်န့ၣ်, အလီၤလၢဟါမၢ် အိၣ်လၢဟီၣ်ခိၣ်, အမဲရကၤပှၤမၤမၤတရၣ် အဝဲလၢဖဲလဲၣ်ဘၣ်လဲၣ်, မ့ၢ်နမ့ၢ်သးဖဲလဲၣ်တမံၤ. ဖဲမၤသီအလွံၢ်သီဖဲန့ၣ်. ဖဲဖဲဒီး ဘၣ်ကွၢ်လၢတၢ်အိၣ်သး တဂၢၢ်တကျၢၤ အဝဲမ့ၢ်နကိးလၢတၢ်ဝါထံဝါ. တဲပှၤတၢ်နၢ်ဟူတသ့ၣ်ညါဘၣ်ဒီး ပတဲလၢ ဘၣ်အူကၠံန့ၣ်. ဘၣ်အူကၠံန့ၣ်မ့ၢ်နသ့ၣ်ညါယၤ. ဘၣ်အူကၠံန့ၣ်. နဝဲဒ်ဘၣ်နီတဘျီယဲ. နထံၣ်ဘၣ်လၢ အဂီၤလီၤ. ထံၣ်ဘၣ်နာ်က့ နၢ်ဟူဝဲတဲဧါန့ၣ်, နၢ်ဟူဝဲတဲန့ၣ် ဘၣ်ဆိကမိၣ်လၢာ်တၢ်န့ၣ် ဘၣ်တယာ်ဘၣ်လၢ နီၢ်ကီၢ်အတူၢ်ဘၣ်. အကဲကီၤလၤအီၤန့ၣ် အိၣ်လၢခါဆူၣ်ခါမုၢ်. တၢ်လံၤခွါ, တတဲလၢလံၤခွါ. အလံၤဒုးအိၣ်ဒီဒူၣ်ဝဲ, အလံၤလၢတၢ်မူန့ၣ် ထံၣ်အလံၤအမံၤအိၣ်အိၣ်ဒီဒူၣ်, မ့ၢ်အတူၢ်အစ့ဒုး ကလီၤခွဲဘၣ်မး, ကလီၤခွဲဘၣ်. အတူၢ်စ့အိၣ်လီၤ. ကလီၤခွဲဝဲ. နကဲန့ၣ် တၢ်လၢအစ့န့ၣ်တအါဘၣ်မး. အစ့န့ၣ် ပှၤဃုဘၣ်ကီဘၣ်. အစ့န့ၣ် ဘၣ်သးမၤလၢအတူၢ်ကဲကဲကဲမးလၢ အစ့ပှၤဃုဘၣ်န့ၣ် မ့ၢ် ပာ်လၢပှၤကျါဒ်န့ၣ် ပာ်လၢပှၤကျါဒ်. ယပာ်ဝဲလဲၣ်ဆိကမိၣ်. စီၤဘးအူကၠံလီၤဂာ်လိာ်သးနီတစဲးဘၣ် နလဲၤတဲလၢစီၤဘးအူကၠံလံ, နလဲၤအိၣ်သးဘူၣ်ဘၣ် တၢ်လီၤဘၣ်ကစီၤဘးအူကၠံဒီးစဲးဝဲလၢ. ဝဲလၢနၤလီၤစီၤဘးအူကၠံအီၤ. တၢ်လၢဘူးလ့ထံးစတဲအီၤနၤ, ဘိလၢဘူးလ့ထံးအီၤ. ဘူးလ့ထံးန့ၣ် ဘူးလ့ထံးန့ၣ် အမါအါန့ၣ် အမါအါဒိန့ၣ်န့ၣ် ပှၤတဂၤယနီၤ. ဘူးလ့ထံးန့ၣ်အဖျဲး, အဝဲ ပယီၤကိးလၢကနဲၣ်, ပယီၤကိးလၢကနဲၣ်, ပှၤလၢနခိၣ်နူာ်ဆံး, လၢတၢ်ဂ့ၤတပၤန့ၣ်အိၣ်ဒီဒူၣ်လီၤ. 20 30 40 ဒ်န့ၣ်ဝဲဒၣ်, နလါ. ဘူးလ့ထံးန့ၣ် လၢညါနီၢ်လံၤတၢ် ဖံနီၢ်လံၤတၢ်မံၤယဲလဲၣ်, နီၢ်လူၤစၢ် နီၢ်လံၤစၢ်, နီၢ်လံၤစၢ် ယွ့မိၢ်ဒၢမးဒီး ဘူးလ့ထံး, န့ၣ်ဒီးဘူးလ့ထံး, ဝဲလၢနဝဲလၢဒုးယၤ, ဒုးယၤဖျဲး. 30 40 နီၤ, 30 40, 50 လိၣ်ကလၢယၤနီၤ, ပှၤယၤဖးညါ. ဖုမူတူမူတီၢ်ညါ. ဖုမူတူန့ၣ်, ဖုမူတူန့ၣ် ပှၤ စီၤဘးအူကၠံ, စီၤဘးအူကၠံလၢအဝဲအဖုလီၤမး, စီၤဘးအူကၠံဝံၤလီၤန့ၣ် အဝဲအဖုလီၤမး. ဖုမူတူက့ၤအိၣ်ကိးဘျီ, ယဖု, ဖုမူတူပစဲး ဖုမူတူပှၤတစဲးပစဲး ဖုမူတူ. ယဲယဲ, တၢ်လၢ ဖုမူတူနီၢ်ဆံးခါန့ၣ်မး ယအိၣ်မ့ၢ်လီၤမးန့ၣ်, အဒိယၤတကလိ ဒိယၤကိၣ်, အလဲၤ ဖုမူတူန့ၣ် ပှၤဟးဒိ ပှၤသးပှၢ်ဒိညီတကလိကိၣ်အိၣ်ဘၣ်, အလဲၤမံလၢ အယၤလဲၤကၢလီၤ လၢ အမၤဒီးအစၢၤဖျၢၣ်, ဒီးအမီၤကျိဖျၢၣ်, အဝဲ ပှၤမၤ concrete နာ်က့ အဝဲဟးမံလၢတၢ်ဂီၢ်ထံးလံ. ဖုမူတူန့ၣ် ပအီၣ်ဝဲကိၣ်လၢ ဖဲန့ၣ်ကအကၠိပနီၢ်ဆံးမး. ကဲသုးခိၣ်ကျၢၢ်မူတူ. ဖုမူတူယက့မး. အလၢ် တၢ်လၢပှၤကညီန့ၣ် တၢ်ဂ့ၢ်တၢ်ဃိထံဒ်သိး ပကတဲမံမံန့ၣ် တဲဘူ လီၤလၢအဝဲ တၢ်ဒိးန့ၣ်အဝဲ ကညီဖိန့ၣ် လဲၤထီၣ်လဲၤထီတနီၤအံၤ တလဲၤထီၣ်လဲၤထီဝဲန့ၣ် အဝဲပာ်သးလၢလဲၤထီၣ်လဲၤထီအိၣ်တမုၢ်လံ. တၢ်လၢတၢ်ဃုထၢအီၤဒီး ကစၢ်ဒိးဃုထၢလၢဆူၣ်သးန့ၣ်အိၣ်ခံ အဝဲန့ၣ် အဝဲန့ၣ် ကစၢ်ပာ်ထီၣ်ကစၢ်သးတခါဒီး တၢ်လၢကြၢးဒီးတခါ ခီပညီ နဘၣ်သးကဲကၠိ နဘၣ်သးကဲကၠိသရၣ်တဂၤ နကဲကၠိသရၣ်လီၤ. ဟီၣ်ခိၣ်ဝါမး နကွဲးတသ့ဘၣ်လီၤဒ်န့ၣ် နအဲၣ်ဒိးကဲကၠိတၢ်တန့ၢ်ဘၣ် အဝဲပာ်ထီၣ်သးဒီးပတီၢ်ဒီး ခီပညီ ကမျၢၢ်ဒီးအဝဲ ကွၢ်ကွၢ်မး နဘၣ်ဃုသ့ၣ်ညါ ကမျၢၢ်ဒီးကစၢ် တၢ်မ့ၢ်ဒီး လၢအလီၢ်ဒီးကစၢ်န့ၣ်အိၣ်ဝဲလီၤမး အဝဲ ပှၤတဲဝဲဒၣ်တၢ်ဒိလၢညါတခါဒံးဧါ, ပှၢ်တပှၢ်န့ၣ် မ့ၢ်အီၣ်လၢကၠီပျီမး, မ့ၢ်အီၣ်လီၤဒ်န့ၣ် အဝဲ ဒ်သိးလၢ အဝဲပကတဲလၢ ဆၣ်ဖိကီၢ်ဖိန့ၣ် အစံၣ်လၢာ်ယါန့ၣ်, တၢ်ခံလီၤဒ်န့ၣ် ဒ်သိး ပှၢ်န့ၣ်ကဂ့ၤထီၣ်ကဒါက့ၤအဂီၢ်န့ၣ် ကၢ်ဒီးထံကျိ ကၢ်ဒီးထံကျိပူၤမတၤပူၤဘၣ်န့ၣ် သ့ၣ်ဒ့ဝၣ်ဒ့သ့ၣ်တပီၤတပီၤလၢအလီၤဘၣ်န့ၣ်ဒံးဧါ, အိၣ်လီၤဒီဒူၣ်မး ဘျီဒုးဖဲန့ၣ် ပှၤဟ့ၣ်ဝဲဒၣ် အဝဲဒၣ်ဒိကိအိၣ်အပူၤဒါ, ဒိကိန့ၣ် အဝဲဘၣ်အိၣ်လၢသ့ၣ်ခံဒီး ကဘၣ်ဖျဲးတၢ်လီၤ. အဝဲန့ၣ်ဖျဲးလီၤ. ဘျီဒုးပှၤလၢဒူကိးယါဘီၣ်သိၣ်ကဆီဘၣ်န့ၣ် ဘၣ်ကၠီလၢသ့ၣ်ခံဝဲက့ၤ မုၢ်ဝါထီၣ်ဒိကိ, မုၢ်ဝါဒိကိဒံး, မုၢ်ဝါထီၣ်ဒိကိဟးဖျဲးလီၤကိးမုၢ်နံၤလီၤ ဘီၣ်သိၣ်ကွၢ်သးတနံၤဘၣ်န့ၣ်, ဘီၣ်သိၣ်တဲဝဲဒၣ် နတၢ်မၤတအိၣ်ဘၣ် နအိၣ်ဒီးနတဲလီၤတၢ် နအိၣ်လၢသ့ၣ်ခံန့ၣ် နဖျဲးလီၤ. OK မ့ၢ်ဒိကိတဲန့ၣ် ဟဲထီၣ်လၢယလီၢ်, ယဲန့ၣ်ယကက့ၤလီၤလၢအဝဲတၢ်ဖီလာ် တုၤလၢခံ ဘီၣ်သိၣ်ထီၣ်လၢသ့ၣ်ခံလီၤ ဘီၣ်သိၣ်ဘၣ်ဖူထီၣ်သ့ၣ်တခိၣ် ဖူလီၤတခိၣ် ဖူထီၣ်တခိၣ် ဖူလီၤတခိၣ် ဝဲဒိကိ ဟဲက့ၤထီၣ်လၢနလီၢ်ဒီး ပှၤသးမၤပ့ၢ်ဘၣ်ဒီး သးမၤပ့ၢ်ဘၣ် ဘၣ်လၢန့ၣ်ဝဲ ပှၤတီထံတမၢ ခီပညီပှၤစံးထီၣ်က့ၤပှၢ်မး ပှၤစံးထီၣ်ပှၢ်လီၤ နၤစံးယၤစံးထီၣ်ဒိၣ်ဒံး ဒိကိအီၤဒ်န့ၣ် ဝဲဘၣ်ဖျဲးတၢ်ဝဲဒီးပှၤဟူးဝဲဟ့ၣ်အီၤမူဒါမး တၢ်လၢဒိကိန့ၣ် ပှၤမ့ၢ်ဃုသ့ၣ်ညါတၢ်လၢဒိကိအမဲာ်ချံန့ၣ် တုၤဒၣ်လဲာ်လၢဟီၣ်ခိၣ်အဖီလာ် ပှဲၤအ့ၣ်ဆၢန့ၣ် အဝဲကွၢ်ဝဲဒၣ်အန့ၢ်တုၤလၢညါမး ဒီးဝဲကဝီၤထီၣ်န့ၣ် အဝဲဒိကိန့ၣ် ထံၣ်လီၤတၢ် ကၢ်ဒီးပကတဲယလံၤမးနီၤ ထံၣ်တၢ်ယံၤ ဒီးဒိကိအီၤဒ်မးသးဝဲဟ့ၣ်အီၤမဲာ်ချံဒိကဲးန့ၣ် အဝဲသ့ၣ် ဃုသ့ၣ်ညါတၢ်ဒိၣ်လီၤမး အဝဲအိၣ်လီၤ အဃိန့ၣ် ဒိကိန့ၣ် ပှၤအါလီၤ တၢ်ဒိၣ်န့ၣ် အဝဲသ့ၣ်န့ၢ်ဝဲလၢ လ့ၤတဘ့ၣ်န့ၣ်ပူၤလီၤ တၢ်တဘ့ၣ်န့ၣ်ပူၤလီၤန့ၣ် ဘျီဒီး မ့ၢ်ဘီၣ်သိၣ်ဒီး အဝဲသးတမံဒိကိဒီး အဝဲဆိကမိၣ်နတၢ်မၤအိၣ်နဖျဲးလၢတၢ်ကပၤကန့ၣ်လီၤဒီး ဘီၣ်သိၣ်ထီၣ်လၢသ့ၣ်ခံဝံၤ ကွၢ်လၢတဝါတဃိ ဘီၣ်သိၣ်ဒံးတအိၣ် ကစၢ်ဖူထီၣ်ဖူထီၣ်ဝဲဒိကိ ဟဲက့ၤထီၣ်ဝဲနလီၢ်ဒီး တၢ်မၤပ့ၢ်ဘၣ်တဝဲ မ့ၢ် လၢလီၢ်လၢလီၢ်မး လီၢ်လၢ ဘၣ်သးကွၢ်န့ၣ် ဝဲမၤထီၣ်တကၢၤလီၤ ထီၣ်လီၤလီၤ ထံၣ်တၢ်ခဲလၢာ်ညါ ထီၣ်လီၤလီၤ တၢ်လၢအကြၢးဒီးနၤန့ၣ် အကဘၣ်တုၤဘၣ်န့ၣ်လီၤ. အတကြၢးဒီးနၤဘၣ် နလဲၤတီၢ်န့ၣ် ခီပညီန့ၣ် သပၢၤဘံၣ်န့ၣ် ခိၣ်ကျါဘၣ်ဝံၤလီၤ. အဝဲဒၣ်ဒီး အဝဲ အဒိပကိာ်ပူၤလၢထဲန့ၣ် နဆူလၢနဝဲ နီၢ်တၢ်ဒိၣ်နဝဲလီၤ ကဲထီၣ်ဝဲလၢ ကဲထီၣ်ဘၣ်ဝဲ လဲၤလဲၤဝဲဘၣ်ဃီမး မ့ၢ်ဒီး နကွၢ်လၢ ဒိမး မ့ၢ်အီၣ်တၢ်ညၣ်ဘၣ် မ့ၢ်အီၣ်တၢ်လၢ်ဘၣ် ယအီၣ်တကဲလၢၤဘၣ် မ့ၢ်အီၣ်တၢ်လၢ်လၢခံလိၣ်ဟးလံဝဲလၢအီၣ်ကနဲၣ် အဝဲ နီၢ်တပိၢ်အံၤ ဘၣ်ဝဲလံ ဘၣ်ဝဲလံ တ့လၢၤဘၣ် တ့ဘၣ် နီၢ်ဘိ ဟဲလီၤ ဝံၤလီၤ ဘဲလံ ဘဲလံ အခိၣ်ခံအလိၤ ဘၣ် ဝဲဒီပုၢ်ဒီဝဲၢ်ထဲပာ်စၢၤလီၤနီၤ ဘၣ်လံ ဘၣ်လံ ပှၤအီၣ်မ့ၤဒီးဝံၣ်စ့ထီၣ်ဒီး တၢ်မူလဲၤထီၣ်လၢသးဖးယံာ်လံ OK မ့ၢ်ချ့မ့ၢ်တၢ်ဟဲအီၣ်သကိးမ့ၤဒီးဝဲ တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ် alright OK OK အီၣ်ဝံၤလီၤဒီးမံလံ တဂၤတဂၤတဂၤ အဝဲဒၣ်လူၢ်ကါပူၤ ဝဲဖးန့ၣ် ဖဲပကးလီၤမံလံတဂၤတဂၤ ဝဲဒီးပယိၤ ပယိၤအဘိအဘိ အီၣ်မ့ၢ်ယဲမံတန့ၢ်ဒီး တၢ်ကိၢ်ဖးန့ၢ်မံန့ၢ် တၢ်ကိၢ်အိၣ်လၢ ဘိၣ်ကိၢ် 500 အီၤန့ၣ် ထီၣ်မဲာ်သၣ်ထီၣ်ဂီၤလၢကၠီ မၤပ့ၢ်ဘၣ် မံန့ၢ်ဘၣ် OK ဒီပုၢ်ဒီဝဲၢ် ဖးန့ၢ်မံန့ၢ်ဘၣ်လံ.